Okay, okay. တဲလီၤတၢ်ဘ့ၣ်ဒီး ယသရၣ်ဒီးကိးတၢ်ဒီး အဝဲလီၤ ဝဲကဒုးဟးဂီၤဆိန့ၣ်နီၤ, ဘၣ်က့ၤမၤကဒါက့ၤလၢအသီတဝီကဒီး, အဃိန့ၣ် တချုးလဲၤလၢတၢ်ဒုးနၢ်ဟူလိာ်သး တၢ်ပဲာ်ထံနီၤဖးဒံးဘၣ်ဒီး တၢ်အိၣ်ဆၢဂ့ၤဆၢဝါလိာ်သး ဒ်ပမ့ၢ်ကညီသိး အဃိန့ၣ် ပတၢ်ဘူၣ်တၢ်ဘါမ့ၢ်တဒ်သိးဘၣ်ဆၣ်သနာ်က့ ပမ့ၢ်တကလုာ်ဃီ, အဃိန့ၣ် ပကဘၣ်သ့ၣ်ညါနၢ်ပၢၢ်လိာ်သးလၢပမ့ၢ်ကညီ, မ့ၢ်ပှၤတကလုာ်ဃီဒီး ပကဘၣ်အိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးန့ၣ်ယံာ်တ့ၢ်လံ, ဘၣ်ဆၣ်သနာ်က့ပှၤတအိၣ်ဘၣ်. စးထီၣ်လၢစးဖိသ့ၣ်မနုၤသ့ၣ်ကၠိ တုၤလၢဆၢကတီၢ်ခဲအံၤန့ၢ်ဝဲဒၣ် 76 နံၣ်လံနီၤ, တၢ်ဃူတၢ်ဖိးတအိၣ်ဘၣ် ပှၤကညီဖိအံၤ, ခီဖျိလၢတၢ်ဃူတၢ်ဖိးတအိၣ်ဘၣ်န့ၣ် တၢ်ကဲထီၣ်သးလၢတၢ်မၤသံမၤဝီလိာ်သး အမဲာ်တကတၢၢ်နီတဘျီဘၣ်အဃိန့ၣ်, ထါညါအံၤသးအိၣ် ဆၢဂ့ၤဆၢဝါဘၣ်ယပှၤကလုာ်လၢ မ်ခါဆူညါပကအိၣ်က့ၤဒီးတၢ်နၢ်ပၢၢ်လိာ်သးဒီးတၢ်အဲၣ်တၢ်ကွံ, တၢ်ဆီၣ်လီၤသူၣ်ဆီၣ်လီၤသး တၢ်ဃူတၢ်ဖိး လၢပပှၤကလုာ်ကျါကဒဲကဒဲ, ပသူၣ်ထီၣ်သကိးတၢ်အဲၣ်တၢ်ကွံန့ၣ်တက့ၢ်န့ၣ်, အဃိန့ၣ်မ့ၢ်ယတၢ်သးအိၣ်ဆၢဂ့ၤဆၢဝါယပှၤကလုာ်လီၤမ့ၢ်နီၤ. အဃိန့ၣ် တဟါညါအံၤန့ၣ် ယအဲၣ်ဒိးတဲပျးသုတၢ်ဂ့ၢ်တၢ်ကျိၤ လၢတၢ်ကဲထီၣ်သး လၢတလီၤမုာ်သူၣ်မုာ်သးဝးဘၣ်ဒီးအိၣ်ဝဲစ့ၢ်ကီးနီၤ. အဃိန့ၣ် ပပှၤန့ၣ် တလီၢ်လီၢ်န့ၣ် ဘၣ်သံ ပပှၤကလုာ်န့ၣ်, မ့မ့ၢ်လၢဒုၣ်ဒါပယီၤခးသံပတၢ်ဟီန့ၣ်ဒီး ပကတဲတမံၤ, အအံၤပပှၤကလုာ်ကဒဲကဒဲမၤလိာ်သး, တသးကညီၤလိာ်သးဘၣ် မၤလိာ်သး, နချုးယၤဒီးယမၤနၤ, ယချုးနၤဒီးယမၤနၤအၢန့ၣ် အဃိန့ၣ် စးထီၣ်လၢပဒုးအိၣ်ထီၣ် KTLA အံၤန့ၣ် ပတူၢ်ဘၣ်တၢ်အဆီဒီးအဆီနီၤ. အဃိန့ၣ် ခီဖျိလၢတၢ်တနၢ်ပၢၢ်လိာ်သးအဃိ ပတူၢ်ဘၣ်တၢ်, ကွၢ်ကၠီသးဒီး ပသုးခိၣ်အဲၣ်စ့ဝါလဲၤနုာ်လီၤလၢ သုးက့နွံဟီၣ်ကဝီၤ ဒီးပှၤပဲာ်ခးအီၤ ဖဲဘၣ်န့ၣ် ပပှၤဖိသံ တဘျုးဒံဘျုးဂၤ, အဃိန့ၣ် တကဲထီၣ်တၢ်သးမုာ်ဘၣ်နီၤ. အဃိန့ၣ် ယအဲၣ်ဒိးတဲဒ်အံၤလီၤ. အအံၤတထံၣ်ဘၣ်လီၤလၢ အဝဲကဒု လၢသုးက့လွံၢ်တကပၤဒီး ပှၤလဲၤခး ပ KTLA ပှၤခးကၠိ တၢ်တခါအံၤ အဃိန့ၣ် video file မတၤအိၣ်လီၤ. အဃိန့ၣ် တအဲၣ်ဒိးပာ်လီၤန့ၢ်သုဘၣ်. အဝဲကဒုန့ၣ် ယတအဲၣ်ဒိးထိၣ်ဂဲၤတၢ်သးထီၣ်ကဒဲကဒဲဘၣ်. အဃိန့ၣ် ပှၤဖိဒံဖိသၣ်ဆှၢန့ၢ်ယၤ, နာ်က့ယတီၢ်ထီၣ်ဂၤအိၣ်လၢယသ့ၣ်ခံန့ၣ်, တီၢ်ထီၣ်ဂၤအိၣ် special လီၤ. ယွၤဆိၣ်ဂ့ၤဖုဒီးကီၢ်သူလ့ၤသုးမုၢ်ဒိၣ်, မ့မ့ၢ်မ့ၢ်တၢ်ဘျုးဖုဒဲး. အဃိန့ၣ် ယအဲၣ်ဒိးတဲဒ်အံၤလီၤ. တနံၤညါအံၤ ယမံနီၣ်သးတဂီၤညါအံၤဒီး ယထံၣ်လၢပှၤဆှၢန့ၢ်ယၤ တၢ်ကစီၣ်အါဂၤ လၢအမ့ၢ်ဝဲဒၣ် ပသုးခိၣ်ဖိဆံး, သုးခိၣ်ဖိဆံးဒီး ဘၣ်တၢ်ခးသံအီၤ ဒီးပှၤဖိတဂၤခံဂၤ, ဒီးပထံၣ်ဘၣ်လၢ သုးခိၣ်ဖိဆံးန့ၣ်သံဝဲဒၣ် ဒၣ်ဝဲပျဲၢ်အ bodyguard မ့ၢ်ပျဲၢ်တဂၤ, ဝံၤဒီးန့ၣ် အဘၣ်ဒိန့ၣ်တဂၤ, ခဲလၢာ်ဘၣ်ဝဲသၢဂၤမ့ၢ်နီၤ. နာ်က့န့ၣ် ကနၣ်လၢကီၤလၤဟးလၢယၤ တနီၤဒီးတဲလၢလွံၢ်ဂၤ, နာ်က့န့ၣ်ထံၣ် လဲၤစံးအီၤန့ၣ် ထံၣ်လၢတၢ်ဂီၤပူၤန့ၣ်ဒုးသၢဂၤလီၤမ့ၢ်နီၤ. သံန့ၣ်ဝဲသံဝဲဒၣ် ဖိဆံးဒီး bodyguard ဒီးပှၤဘၣ်ဒိဝဲတဂၤန့ၣ် အဃိန့ၣ် ဒ်လဲၣ်ဒ်လဲၣ်ဂ့ၤ တၢ်တရၢန့ၣ် တမ့ၢ်တၢ်မုာ်သူၣ်မုာ်သးဘၣ်. ဘၣ်မတၤလဲၣ်, ဖိဆံးလဲၤခးသံပပှၤအီၤဒီး သံပှၤကညီဖိ, ပပှၤခးသံက့ၤအီၤဒီး သံပှၤကညီဖိ, တဘၣ်လၢဒုၣ်ဒါဘၣ်. သနာ်က့န့ၣ် ပဝဲဂီၢ်န့ၣ် ထီဘိန့ၣ်ပတဲလီၤ. ပှၤလၢမၤဒုၣ်ဒါတၢ်မၤဒုး မ့ၢ်ဒၣ်ဒုၣ်ဒါလီၤန့ၣ်, အဃိန့ၣ် တၢ်တခါန့ၣ် ပတဲမးမးလီၤ. အဝဲသ့ၣ်အီၤဒုး တတဲလီၤသးလၢမၤဒုၣ်ဒါတၢ်မၤဘၣ်, ဒီး KTLA န့ၣ် ကွၢ်ဝဲတမုာ်ဘၣ်. အဃိန့ၣ် ပကမၤဒ်လဲၣ်. အဃိန့ၣ် ခီဖျိလၢကွၢ်ဝဲတမုာ်ဘၣ်အဃိဒီး ဃုဝဲ တၢ်ဒုးတၢ်ယၤအကျိၤအကျဲတဘျီဘၣ်တဘျီ တဘျီဘၣ်တဘျီ, ဃိးဘျီ, တုၤလၢပှဲၤထီၣ်ခွံဘျီတဘျီဒုး ဘၣ်ကလဲၤက့ၤဝဲလၢအကစၢ်န့ၣ်နီၤ, ဘၣ်ကလဲၤက့ၤလၢအကစၢ်ဘျီဒုးဒီး အဝဲအတၢ်မၤဒုးဝံၤလံ. ဘၣ်ဆၣ်သနာ်က့န့ၣ် ပှၤလၢအသးခုန့ၣ်မတၤတဂၤလဲၣ်. ပှၤလၢအသးခုန့ၣ်မ့ၢ်ဒၣ် မီၢ်စိရိၤလီၤနီၤ. ပှၤလၢအသံန့ၣ်မ့ၢ်မတၤတဂၤကလုာ်လီၤ. မ့ၢ်ဒၣ်ပှၤကညီကလုာ်, သနာ်က့န့ၣ် ကညီကလုာ်လၢယိၤကဒါဘီ သ့ၣ်တဖၣ် ဘၣ်မနုၤလၢယဘၣ်တဲယိၤကဒါဘီလဲၣ်. လံာ်ဟးထီၣ်မုၢ်မုၢ်နီၢ်နီၢ်လီၤ. သုးက့လွံၢ်သုးက့ခိၣ်ထုးထီၣ်လံာ် special လီၤ. လၢကျဲဝဲန့ၣ်န့ၣ် တၢ်တဘၣ်လ့ၣ်ထီၣ်လ့ၣ်လိၤအီၤလၢၤဘၣ်. ကအိးထီၣ်မုၢ်နံၤမုၢ်သီမတၤလဲၣ်တတဲဘၣ်. ဖဲဒုၣ်ဒါတၢ်ဟူးတၢ်ဂဲၤဆူၣ်ထီၣ် ဟူးထီၣ်ဂဲၤထီၣ်အဆၢကတီၢ်အံၤန့ၣ် ဘၣ်တၢ်ပံးက့ၤအီၤလၢကျဲဝဲန့ၣ် ကမျၢၢ်ဖိတဂၤဒၣ်လဲာ်မးတလ့ၣ်လိၤဘၣ်ဘၣ်, ဆိုင်ကယ် တခိၣ်မးတလ့ၣ်လိၤဘၣ်ဘၣ်န့ၣ် ဘၣ်ယၤလၢ radio crime သး က့ညါလီၤခဲလၢာ်လီၤတၢ်ရၢန့ၣ်. အဃိန့ၣ်ဒီး ပမ့ၢ်ပာ်လုၢ်ပာ်ပှ့ၤလိာ်သးဒုး ပကဘၣ်ဆဲးကျိးလိာ်သးနီၤ. အါနၤခွါ အါနၤကၠီ အါနၤတံၤ, ယတၢ်လိၣ်အိၣ်နၤဖဲဘၣ်န့ၣ် ဝံသးစူၤနၤ, အိးထီၣ်န့ၢ်ယၤကျဲထံၣ်, တၢ်ရဲၣ်တၢ်ကျဲၤအိၣ်ဖဲဘၣ်န့ၣ် ပကတဲလိာ်သးဒ်န့ၣ်, ပကဃ့ကညးလိာ်သး အအံၤဒီးတမ့ၢ်ဘၣ်. ဟ့ၣ် KTLA ပတသ့ၣ်ညါလၢအိၣ်နီတဘျီဘၣ်. အဃိန့ၣ် ကၢ်သိးဝဲဒၣ် အဝဲသူဝဲတၢ်ကတိၤကၢ်သိးဒီးသုးခိၣ် Johnny အသုးခိၣ် Johnny တဲဒၣ်န့ၣ် လဲၤအိၣ်ဖှိၣ်လၢဖဲလဲၣ်ကလၢဝၣ်ကျါ ဖဲလဲၣ်တီၤလဲၣ်လၢ မုၢ်ဂီၤယတၢ်ယံမူတဂၤတဲပျးယၤ, တဲဝဲဒၣ်လၢပှၤတဲအီၤလၢ အဝဲကဒုန့ၣ် KTLA ပှၤအိၣ်မး တမိၣ်သးနၢ်ဟူဘၣ် KTLA တဲဝဲ ပတသ့ၣ်ညါဘၣ်, ကီၢ်သူလ့ၤ KTLA န့ၣ် ပတသ့ၣ်ညါနီတဘျီဘၣ်. မ့ၢ် အဃိန့ၣ် နမ့ၢ်တသ့ၣ်ညါကီၢ်သူလ့ၤဘၣ်ဒီး ဝံၤလီၤမး. အဃိန့ၣ် ကီၢ်သူလ့ၤဒီး တမ့ၢ်မၤအၢမၤသီကူၣ်အၢကူၣ်သီနၤဒီး နကူၣ်အၢကူၣ်သီတဘိယူၢ်ဃီဒီး အဃိန့ၣ် ယသးအိၣ်တဲဟူဘၣ်က့ၤယပှၤကလုာ်ခဲလၢာ် ယကတဲညီတၢ်ရှဲရှဲပျီပျီ လီၤတဂီၤညါအံၤ, တဟါညါအံၤ, ယကတဲညီတၢ်ရှဲရှဲဖိတခါလၢ မဟါဂီၤန့ၣ် ယတဲဝံၤတဝီလံ. တဲဒၣ်ဟီနီၢ်ကၠး ထိၣ်ဂဲၤပှၤတဂၤတၢ်သးထီၣ်တဂ့ၤ. သုထိၣ်ဂဲၤပှၤတဂၤတၢ်သးထီၣ် မ့ၢ်သးထီၣ်ဘၣ်ဖုးသုန့ၣ် မ့ၢ်မၤသုဒုသုကလၢာ် ဒီးတဲလီၤကတၢၢ်ဒီး တဲလီၤဖဲမဟါဂီၤဒီး မနၤဂီၤပှၤဆှၢ တၢ်ကစီၣ်ဒီးလဲၤလံဒီး အဃိန့ၣ်နမၤဘၣ်ဝဲလဲၣ်နီၤ. အဃိန့ၣ် ယအဲၣ်ဒိးဃ့ကညးသုကိးဂၤဒဲး, သုမ့ၢ်ကညီမၤကညီဖိတၢ်မၤ အိၣ်ဃူအိၣ်ဖိး, ပာ်ဖှိၣ်ထီၣ်လီၤက့ၤပသး, ဒုးသကိးက့ၤမီၢ်စိရိၤ, ဃုတုၤလိာ်သးတၢ်ကမၣ်တဂ့ၤ, နလီၢ်ယလီၢ်, နဟီၣ်ကဝီၤယဟီၣ်ကဝီၤ တမ့ၢ်ဘၣ်ဒ်န့ၣ်ဘၣ်. ပဝဲရဲၣ်အံၤ ပကီၢ်ဖိနီ စုမဲာ်ဖိတက့မးတအိၣ်ဘၣ်. ကီၢ်ဖိနီစုမဲာ်ဖိတက့မးတအိၣ်အံၤဘၣ်အပျ့ၢ်န့ၣ် ကီၢ်သူလ့ၤန့ၣ် တဘၣ်တၢ်သ့ၣ်ညါအီၤလၢၤဘၣ်. အဃိန့ၣ် ပှၤကညီန့ၣ်အကီၢ်တအိၣ်ဒီး KNU အကီၢ်အိၣ်ဧါ. KNU န့ၣ်မ့ၢ်တၢ်ကရၢကရိတဖုလီၤဒီး တၢ်လီၤမုၢ်လီၤဖးန့ၣ်အိၣ်ထီၣ်ဖဲ 88 ဆၢကတီၢ်န့ၣ် KNU အဝဲကဒုန့ၣ် အဝဲသ့ၣ်န့ၣ် သူၣ်ထီၣ်ဆီလီၤက့ၤဝဲလၢ federal policy န့ၣ် အဃိန့ၣ် လၢဟဲထၢၣ်သၣ်မှံကျဲၤပာ်လၢညါလံမး တၢ်တခါန့ၣ် အဃိန့ၣ် ဒ်လဲၣ်ဒ်လဲၣ်ဂ့ၤ တဲထီန့ၣ်ထီလီၤ. ယအဲၣ်ဒိးတဲတၢ် ပျီပျီဖိတခါဒ်အံၤလီၤ. အ့ၣ်လိာ်သးကျးလိာ်သးလၢတဂ့ၤ သူၣ်ထီၣ်တကိးဂ့ၤ တၢ်အဲၣ်တၢ်ကွံတၢ်ဃူတၢ်ဖိး, မၤန့ၢ်က့ၤပထံပကီၢ်, ပကီၢ်သူလ့ၤ, တၢ်လၢကီၢ်သူလ့ၤန့ၣ် ပယီၤပျံၤဝဲဒိၣ်မး, ပယီၤဘီၣ်စိရိၤရဲပျံၤဝဲကသံခီ, ယအဲၣ်ဒိးတဲသု, ဘၣ်မနုၤဘၣ်ပျံၤဝဲလဲၣ်. လၢယနီၢ်ဆံးခါ ယသးအိၣ်လွံၢ်နံၣ် ယဲၢ်နံၣ်ဆၢကတီၢ်ခါလၢညါန့ၣ် ယဖုတဲယၤ အဃိန့ၣ် တၢ်လၢယၤန့ၣ် ယကးပှၤသးပှၢ်တၢ်ဆူၣ်မး, ယဆ့ၣ်နီၤန့ၣ် လၢယဖုခးကဒီးလၢ ယဖုန့ၣ် မ့ၢ်ထံလိာ်ကီၢ်သဲးဒုး တဲလီၤ. ဖု, ယတဲအီၤ, ပယီၤတခါအံၤမ့ၢ်ဟဲလၢဟံၣ်ဒီးကးကီၢ်သူလ့ၤ ဒီးယဖုနာ်က့ တဲဃုာ်တၢ်မုာ်ယံၤအီၤန့ၣ်, မ့မ့ၢ်ပှၤဖုတနီၤနီၤဒုး တတဲလံဘၣ်လဲၣ်, ဒီးတဲယၤ, ကးဝဲကီၢ်သူလ့ၤ နပၢ်န့ၣ်ကီၢ်သူလ့ၤ နတသ့ၣ်ညါအီၤ, ဒီးပသ့ၣ်ညါယတဲအီၤ, ပပၢ်ကဲကီၢ်သူလ့ၤအီၤ, ဒီးကၠီမုၢ်ကျိဒ်သိးသိးဒီးပယီၤကၠီရၢယတဲအီၤ နပၢ်န့ၣ်ကီၢ်သူလ့ၤ, အဃိန့ၣ် ပယီၤမ့ၢ်ဟဲကးနၤ ကီၢ်သူလ့ၤနထံၣ်ဧါ, တဲလၢတထံၣ်ဘၣ် တဲအီၤ, ပနီၢ်ဆံးနၤဧၢ, ပှၤလီၢ်ခၢၣ်ပှၤသးပှၢ်ဒီးဘၣ်ယိၣ်လၢပကတဲကြီတၢ်ဒီး, အဃိန့ၣ် ယဖုန့ၣ် တဲယၤ တၢ်လၢပယီၤန့ၣ် သးဟ့ကီၢ်သူလ့ၤဒိၣ်မး, မ့ၢ်ချုးန့ၣ်ကီၢ်သူလ့ၤန့ၣ် ကမၤသံဝဲ, အဃိန့ၣ် နပၢ်န့ၣ်ကဲကီၢ်သူလ့ၤ, ပယီၤမ့ၢ်ချုးန့ၣ်န့ၣ် ပယီၤကမၤသံနၤ, အဃိန့ၣ်တဲပျးတဂ့ၤ, အီၤကၢ်န့ၣ်အီၤပူၤတီ, ယၤနာ်က့ယနီၢ်ဆံးခါယတကျံးယလီၤယၤ, အီၤကၢ်န့ၣ်ခီအီၤပူၤတီ, တဲယၤ တဲကြီတၢ်တဂ့ၤ တဲယၤ, အဃိန့ၣ် ပယီၤမ့ၢ်ဟဲကးကီၢ်သူလ့ၤန့ၣ် အတထံၣ်ဘၣ် တဲအီၤ မတွေ့ဘူး တဲအီၤယၤန့ၣ်, မ့ၢ်ကးကီၢ်သူလ့ၤန့ၣ်, ဒီးပယီၤကျါကိးမုၢ်နံၤနၤ ဟဲထီၣ်လၢယဟံၣ်န့ၣ်, ဟဲထီၣ်လၢပလ့ၣ်ကျိၤပူၤန့ၣ်, တဲနံၤလၢဟးဟးဟး, တၢ်အိၣ်န့ၢ်လၢကစၢၢ်ခီၣ်ထံးနၤ, ဝံၤဘျီလဲၤဃ့အီထံလၢဟံၣ်န့ၣ် ဘၣ်ဘျၢၣ်လီၤဒုးအီထံ, မးမး, ဘိးကိးမုၢ်နံၤတဲသ့ ပယီၤဒူၣ်, မ့ၢ်ဟဲဒီးကးဒီးကီၢ်သူလ့ၤန့ၣ် အဃိန့ၣ် တၢ်လၢပယီၤန့ၣ် သးဟ့ဝဲကီၢ်သူလ့ၤ, သးပျံၤဝဲကီၢ်သူလ့ၤနီၤ, သးဟ့ယံၤသးပျံၤယံၤ, ဘၣ်မနုၤလၢဘၣ်သးပျံၤသးဟ့ဝဲလဲၣ်န့ၣ်, ကီၢ်သူလ့ၤန့ၣ် မ့ၢ်ကဲထီၣ်လိၣ်ထီၣ်, တၢ်ပၢဆှၢရဲၣ်ကျဲၤမ့ၢ်ကဲထီၣ်နီၢ်ကီၢ်ကီၢ်န့ၣ်, အဝဲသ့ၣ်ကီၢ်တအိၣ်လၢၤဘၣ်, ပယီၤန့ၣ်အကီၢ်တအိၣ်လၢၤဘၣ် ဘၣ်ဃးလၢ မြန်မာပြည် န့ၣ် သုဃုတဘၣ်ဘၣ်, ကဲကီၢ်သူလ့ၤလီၤ. အဃိန့ၣ် ဖဲကီၢ်ခိၣ်စီၤဘးအူကၠံအိးထီၣ်ဝဲဒၣ် ကီၢ်သူလ့ၤဆၢကတီၢ်န့ၣ် ဘၣ်တၢ်ထုးထီၣ်ရၤလီၤလၢ India အဝဲဒၣ် လီတဲစိပူၤ ဒီးလၢ အဝဲဒၣ် ကီၢ်တဘျုးဘ့ၣ်ညါမ့ၢ်နီၤ, ကီၢ်ဃုဘ့ၣ်နွံဘ့ၣ်ညါ ပၣ်ဒီး Norway, ကီၢ် Norway မတၤ, India Norway ရၢန့ၣ် ဒီးဝဲဒၣ် America BBC နီၤ, ဘၣ်တၢ်ထုးထီၣ်ရၤလီၤ လၢဟီၣ်ခိၣ်ဒီဖျၢၣ်ညါ, ကီၢ်ဃုဘ့ၣ်နွံဘ့ၣ် support ကီၢ်သူလ့ၤန့ၣ်, အဃိန့ၣ် လၢခံက့ၤဒီး ပယီၤန့ၣ်ပျံၤဝဲကီၢ်သူလ့ၤန့ၣ် တပှၢ်တၢၢ်ဒီး ဃုမၤလီၤမၢ်ဝဲဒ်သိးကီၢ်သူလ့ၤန့ၣ် ဟိးထီၣ်သုတန့ၢ်တဂ့ၤန့ၣ်, တုၤလၢမုၢ်မဆါတနံၤညါအံၤန့ၣ် သူဝဲတၢ်တခါန့ၣ်န့ၣ် တုၤလၢအကွဲးဝဲလၢာ်မးလၢာ်နီၣ်, တုၤလၢ သုးရိၣ်မဲခိၣ်ကျၢၢ် Johnny နီၤ, KNLA တၢ်ဒီသဒၢသုးရိၣ်မဲခိၣ်ကျၢၢ်တဲလၢကီၢ်သူလ့ၤတအိၣ်ဘၣ်. အဃိန့ၣ် အဝဲဒၣ်ကီၢ်သူလ့ၤအိၣ်န့ၢ်ဝဲလဲၣ်, ထီဘိန့ၣ်ယတဲလီၤဒီး ခးဆံနူၤဃဲသဲယိၣ်ရၢန့ၣ် အခိ တလါန့ၣ် ကလီၢ်20က့ယိာ်, အံသၣ်ဖရံဝ့န့ၣ် ကလီၢ်40က့ယိာ်, တလါ60ကလီၢ်န့ၣ် Johnny အီၣ်ဘၣ်ပိာ်မၤလီၤဒီး အဃိန့ၣ် ကီၢ်သူလ့ၤသ့ၣ်ညါဝဲလၢၤဝဲလဲၣ်. အဃိန့ၣ် တဲဝဲလၢဟဲနုာ်လီၤ တၢ်ပၢၢ်ဆၢတသ့ၣ်ညါကီၢ်သူလ့ၤနီတဘျီဘၣ်. ယဲဒုးအဃိန့ၣ် ယတဲဝဲလၢ ယအိၣ်ဖျဲၣ်ထီၣ်ဖရူကလာ်န့ၣ် ယပၢ်ကဲကီၢ်သူလ့ၤဒုး ပယီၤဟဲကးကီၢ်သူလ့ၤ ယတိၢ်နီၣ်န့ၢ်တုၤလၢခဲကနံၣ်လီၤ. ဒီးယဖုတဲယၤလၢပယီၤန့ၣ် အပျံၤဝဲဒၣ်ကီၢ်သူလ့ၤန့ၣ်ဒိၣ်မး ဘၣ်ယိၣ်ဝဲဒၣ်လၢကီၢ်သူလ့ၤန့ၣ် အကီၢ်ကအိၣ်မးနီၤ. ဘၣ်မတၤလဲၣ်, အဃိန့ၣ်ပျံၤဝဲဒိၣ်မး ဒီးသးဟ့ဝဲဒိၣ်မး. အဃိန့ၣ် ယတိၢ်န့ၢ်တုၤလၢမုၢ်မဆါတနံၤညါလီၤ. ဒီးယပလၢၢ်ဘၣ်ကဲဃဲၤလီၤ. ခဲကနံၣ်နာ်က့ ယပလၢၢ်ဘၣ်လၢ ပှၤလၢအမၤလီၤမၢ်ဝဲကီၢ်သူလ့ၤ ပှၤလၢအမၤဟးဂီၤကီၢ်သူလ့ၤ, စးထီၣ်လၢဟဲထၢၣ်သၣ်မှ့, လၢစးဖိသ့ၣ်မတၤ တုၤလၢဟဲထၢၣ်သၣ်မှ့, ဟဲထၢၣ်သၣ်မှ့ဟဲက့ၤတဆီတဆီတဆီ, အဝဲဒၣ် ဖဲဖုဘိးမၠးကၠိန့ၣ်တဂၢၢ်ဂ့ၤလီၤ. အဝဲဒၣ် ဖဲဖုဘၣ်သ့ၣ် ဖုဘိးမၠးမတၤသ့ၣ်ကၠိန့ၣ်, ဟဲက့ၤလၢတၢ်တစိၤခံစိၤဂီၢ်ဒီး စးထီၣ်လၢဖုမူတူစိၤဂီၢ်ဒီး ထွံၣ်သံ, ထွံၣ်သံလၢနၢ်ကုတဟူးနီတစဲးဘၣ်နီၤ, အဃိန့ၣ် မၤတဘၣ်ဘၣ်. ကဲထွံၣ်သံလၢအဒိၣ်ကတၢၢ်တဒုလီၤမးနီၤ, ပကတဲ အဃိန့ၣ် ခဲအံၤဒီး လီၤတံၢ်လီၤ. အဃိန့ၣ် ခဲအံၤဒုးကဲထီၣ်သး နမၤယၤယမၤနၤ အနီၢ်ကီၢ်န့ၣ် ယတဲတဘျီခံဘျီလံဒီး ဘၣ်ဃးလၢတၢ်တခါအံၤန့ၣ် ပှၤကမၤလီၤမၢ်ဝဲ အဝဲဒၣ်ကီၢ်သူလ့ၤအံၤန့ၣ် လၢ ခ့ညိၣ်ရဲၣ်ကျဲၤဝဲဒၣ်လၢ အဝဲဒၣ် သီခါမံၤယံငိၣ် အဝဲကၠီဒုးသီခါမီၤငဲၤအစိၤန့ၣ် ရဲၣ်ကျဲၤဝဲ, ရဲၣ်ကျဲၤဖဲန့ၣ် သူအီၣ်သီခါမီၤငဲၤ, သူအီၣ်သီခါမီၤငဲၤဒီး သီခါမီၤငဲၤသူအီၣ်ဝဲဒၣ် ဖါနွံယၤကၠီဆါ မတၤလၢမတၤဒုး ပဝဲဒၣ်ပှၤသ့ၣ်တဖၣ်အံၤလီၤဒီး ဒီးမီၤဆ့ၣ်သူမတၤဒၣ်န့ၣ်ဒီး အိၣ်ဂၢၢ်ဆိးကျၢၤဝဲတုၤလၢမုၢ်မဆါတနံၤညါအံၤ ကဲထီၣ်က့ၤလၢ နဲၣ်ကၠါစီၣ်တၢ် တနီၤ ကဲထီၣ်က့ၤလၢအကၠိပျုၢ်တနီၤ, အဃိန့ၣ် တၢ်သ့ၣ်တဖၣ်န့ၣ် ပှၤကညီဖိသ့ၣ်ကွၢ်တၢ်မ့ၢ်ထံ ကွၢ်တၢ်မ့ၢ်ထံဆိကမိၣ်တၢ်မ့ၢ်သ့, သုကွၢ်တၢ်မ့ၢ်ထံ သုဆိကမိၣ်တၢ်မ့ၢ်သ့ဘၣ်, ဘၣ်တဘၣ်သုဆိကမိၣ် ဟ့ၣ် KTLA အိၣ်စှၤဂီၤဂၤလဲၣ်, ပကမၤရှဲမၤပျီဝဲ, သုကဘၣ်ဒိလီၤ. တမ့ၢ်ယတဲပျံၤသုဘၣ်. ယတဲလၢမဟါဂီၤတဝီလံ KTLA အိၣ်ထီၣ်အံၤန့ၣ် တမ့ၢ်ပှၤကညီဖိဒုးအိၣ်ထီၣ်ဘၣ်. ခီဖျိ ဟဲခီဖျိသးလၢတၢ်ထံတၢ်တီ ယွၤပကစၢ် ဒုးကိးထီၣ်ပှၤကညီဖိသ့ၣ်တဖၣ်အသူၣ်အသးဒီး ပာ်ဃူပာ်ဖိးထီၣ်လိာ်သးဒီး သူၣ်ထီၣ်ဆီလီၤ KTLA လၢအမ့ၢ်ကီၢ်သူလ့ၤ ဒ်ကီၢ်ခိၣ်စီၤဘးအူကၠံပာ်ပနီၣ်ဝဲအသိးန့ၣ် မ့ၢ်တၢ်မၤသီထီၣ်က့ၤတၢ်တခါ. အဃိန့ၣ် ဝံၤဒီး တၢ်ပၢန့ၢ်အ့ၣ်ဖူ နဟီၣ်ကဝီၤယဟီၣ်ကဝီၤ နတၢ်လီၢ်ယတၢ်လီၢ်, ပအိၣ်ဖျဲၣ်လၢကီၢ်တဘ့ၣ်အပူၤဒ်သိးသိးကိးဂၤဒဲးလီၤ. သုးက့လွံၢ်ခးလိာ်သးခဲအံၤ အိၣ်ဖျဲၣ်လၢသုးက့လွံၢ်ဒ်သိးသိးလီၤ. အဃိန့ၣ် နဟီၣ်ကဝီၤယဟီၣ်ကဝီၤ အဃိန့ၣ် ခီဖျိလၢ နဟီၣ်ကဝီၤယဟီၣ်ကဝီၤအဃိန့ၣ် ကဲထီၣ်သးလၢတၢ်ဒ်န့ၣ်, ကဲထီၣ်သးတုၤလၢတၢ်မၤသံမၤဝီလိာ်သး, တၢ်လူၤခးလိာ်သး. အဃိန့ၣ် ယဲဒ်ယတဲလီၤ, ယဖိယလံၤရၢယတဲလီၤ တဲဝဲသ့ၣ်မးမးလီၤ. သုတဘၣ်မၤဆၢဘၣ်တဂ့ၤ. သနာ်က့ဒီးသုမၤမ့ၢ်တသ့လၢၤဘၣ်, သုပျဲၤလံပျဲၤမ့ၢ်တပူၤဘၣ်ဟီဒုး မၤဃီ. အအံၤဃီဒုး အနီၢ်ကီၢ်ဒုး ပှၤမၤတၢ်ဝဲဃီဒုး ဝီဝဲဃီဒုး တမ့ၢ်လၢပှၤပျဲၤဘၣ်, ပှၤခိးတံၢ်ဂၤကျဲ ဒ်သိးဒုၣ်ဒါန့ၣ် သုတလ့ၢ်လိၤတဂ့ၤန့ၣ် ပှၤခိးတံၢ်ဂၤ, အဝဲသ့ၣ်အီၤတပာ်ကဲဝဲဘၣ်. ခီဖျိလၢတပာ်ကဲဝဲဘၣ်ဒီး KTLA ဒုးအိၣ်တစဲးဖိလီၤဧဲ, လိၣ်ဝဲလဲၣ် ပဝဲပအိၣ်သုးက့နွံဘ့ၣ် ကီၢ်ရ့ၣ်နွံဘ့ၣ် ပကမၤဖျိးခဲလၢာ်လီၤ. ခီဖျိလၢတၢ်ပာ်ဒိၣ်တၢ်ဆိကမိၣ်ဒိၣ်လိာ်သးယါန့ၣ်အိၣ်အဃိန့ၣ်, အဝဲန့ၣ်သးသမူဘၣ်ဟးထီၣ်ချီလၢတၢ်ပျီပူၤလီၤ. ယအဲၣ်ဒိးတဲပျီဘၣ်ပှၤကလုာ်ဒ်အံၤလီၤ. ပှၤလၢအိၣ်ကတီၢ်က့ၤသ့ၣ်တဖၣ် ပာ်ဃူလီၤက့ၤသုသး ဆဲးကိးသုသးတဂ့ၤ. အဲၣ်ခွံန့ၣ်သုမၤတန့ၢ်ဘၣ် ယအဲၣ်ဒိးတဲသု သုနာ်ယၤ သုမ့ၢ်တနာ်ယၤဆဲးထူအီၤ အဝဲန့ၣ်န့ၣ် ယမ့ၢ်တဲသုလိၤလိၤဖိန့ၣ် ယွၤယကစၢ်ဆှၢလီၤတၢ်ကလုၢ် ဆှၢလီၤတၢ်ကစီၣ် ဆူ ယဝံအိၣ်ဒီး ယဝံဒုးသ့ၣ်ညါယၤလၢမဟိဂီၤလံ. အဲၣ်ခွံန့ၣ် ပှၤကမၤအီၤတထံၣ်, သနာ်က့ပှၤကမၤအီၤထံၣ်ကဝံသးစူၤပှၤ ကဝံသးစူၤပှၤ တုၤလၢဝံသးစူၤဝဲမ့ၢ်တကဲဘၣ်ဒီး ကမၤကၣ်က့ၤပှၤ, မ့ၢ်မၤကၣ်က့ၤပှၤဒီး ပှၤတရၢဒုးလၢာ် အဝဲသ့ၣ် ယွၤယကစၢ်န့ၣ် ဆှၢတၢ်ကလုၢ်ဒ်န့ၣ်, သနာ်က့ယတတဲ ယသုးမုၢ်သံၣ်ဘိရၢနီတဘျီဘၣ်. ဘၣ်မနုၤလၢယတတဲဘၣ်လဲၣ်. ယမ့ၢ်တဲန့ၣ် ယဘၣ်ယိၣ်လၢအဝဲသ့ၣ်န့ၣ် သးတဟီၣ်ကဆူၣ်ထီၣ်, ဒီးကမၤနၢ်စူၤဘၣ်ဖုးတၢ်. အဃိန့ၣ် တၢ်လၢနမၤနၢ်စူၤတၢ်န့ၣ် ကစၢ်ယွၤတအဲၣ်ဘၣ်. အခဲအံၤဒုး ယဘၣ်တဲဖျါထီၣ်က့ၤတၢ်ရၢန့ၣ်, အဃိန့ၣ် တမ့ၢ်ယတဲပျံၤဘၣ်ဘၣ်. သုမ့ၢ်တနာ်အီၤယတၢ်ကတိၤဘၣ်ဒီး သုမၤကွၢ်, သုသ့ၣ်ညါလီၤ. ပှၤတဂၤန့ၣ် မ့ၢ်တုၤလၢသးဟဲထီၣ်တၢ်ဒုး တၢ်အဝဲ ကစၢ်ယွၤအိၣ်ဒီးအီၤဒီး ကစၢ်ယွၤအိၣ်ဒီးတုၤလၢသးဟဲထီၣ်တၢ်ဒုး မ့ၢ်မၤသုဒုးသုလၢာ်, ယန့ၣ်ယၤ အဃိန့ၣ် ပတအဲၣ်ဒိးလၢပှၤကညီဖိကဒဲကဒဲလၢာ်ဘၣ်. အဃိန့ၣ် ယအဲၣ်ဒိးတဲပျီဝဲသုးခိၣ်လ့မုၣ် အဝဲဒၣ်ယခွါတၢ်မုၢ်လၢ်အိၣ်ဆၢကတီၢ်ခါလၢညါ ပြဿနာ အိၣ်ဒၣ်ဖဲတၢ်တဲအါလိာ်သးလီၤ. တၢ်မၤသံမၤဝီ တၢ်ဒုးတၢ်ယၤ တၢ်ဆဲးတၢ်ခးလိာ်သးတအိၣ်ဘၣ်. နဲနလဲၤတုၤလီၤတဘျီဒီး တၢ်ဆဲးတၢ်ခးကဲထီၣ် တၢ်ဒုးတၢ်ယၤအိၣ်ထီၣ်တဘျီဃီလီၤ. အဃိန့ၣ်မ့ၢ်နသးသမူန့ၣ်အိၣ်ခံဖျၢၣ်ဧါ, အဲၣ်ဒိးသံကွၢ်နၤယၤန့ၣ်လီၤ. နသးသမူမ့ၢ်တအိၣ်ခံဖျၢၣ်ဘၣ်န့ၣ် ကျဲဃူလီၤက့ၤသုသး နဆီၣ်လီၤသးတစဲး ယဆီၣ်လီၤသးတစဲး, နမၤဘၣ်ဂီၢ်လီၤက့ၤသးတစဲး ယမၤဘၣ်ဂီၢ်လီၤက့ၤသးတစဲး မ့ၢ်တၢ်ဂ့ၤလီၤ. ကဲထီၣ်တၢ်ဃူတၢ်ဖိးလီၤ. မ့ၢ်မၤဟ့ၣ်ပှၤတရၢဆဲးပှၤလံနၤ, ဆှီတဂ့ၤ, လဲၤအီၤ မၤဟီ, အဝဲန့ၣ်ဒုးတၢ်, ပမ့ၢ်တဲတၢ်ကတိၤလၢာ်န့ၣ် ပ KTLA န့ၣ် အိၣ်ကတဲာ်ကတီၤသး ဒီတဒၢလိာ်သး လၢကဘၣ်ဒီတဒၢလိာ်သးအဂီၢ်န့ၣ် ပအိၣ်ဒီးတၢ်ကတဲာ်ကတီၤထီရီၤလီၤ. အဃိန့ၣ် ပှၤလဲၤထီၣ်က့ၤပတၢ်လီၢ်န့ၢ်တခါဝံၤတခါ တခါဝံၤတခါ, ပပှၤသုးဖိသံ ပပှၤသုးဖိသံ, ပသုးခိၣ်သုးနၢ်လၢတၢ်မဲာ်ညါဒီးပတဲလီၤ မၤဃုာ်တဂ့ၤ မၤဃုာ်တဂ့ၤ, တဘၣ်အဝဲကၠီဒုဘၣ်. တဘျီတခီၣ်န့ၣ် ပ ပာ်ဒ့ၣ်ပာ်ကမၣ်နီၢ်ဆိဒံး သုးခိၣ်အဲၣ်ခွံန့ၣ် ပတဲယၤလဲၣ်, ခီဖျိလၢအဝဲတၢ်ဆီၣ်လီၤသးတအိၣ်ဘၣ်န့ၣ် ပှၤခးဝဲ, အနီၢ်ကီၢ်န့ၣ် ပဝဲဒၣ်န့ၣ် ပဂုာ်ကျဲးစၢး တဲပပှၤန့ၣ် လဲၣ်ကူၣ်လီၤ. ဘၣ်ဆၣ်သနာ်က့န့ၣ် လၢသုဝဲသ့ၣ်အဂီၢ်ဒီး သုတသ့ၣ်ညါတၢ်ဒီး သုသ့ၣ်ညါသ့ သုကမၤနၢၤပှၤ, သုကယီၢ်ဘံးယီၢ်ဘၢပှၤဒီး သုကမၤအီၣ်မုၢ်ကျိၤဝဲၤကွာ်ဒီးမီၢ်စိရိၤ တခီတၢၤဒီး အဃိန့ၣ်ဒီး တၢ်ကဲထီၣ်သးယါအံၤဒုး သုမ့ၢ်ဆှီဒီးဆှီ, သုမ့ၢ်တဆှီဘၣ်ဒုး သုလၢာ်, KTLA အိၣ်စှၤဂ့ၤအိၣ်အါဂ့ၤသုလၢာ် ပှၤလၢကမၤသုဒုးသုလၢာ်လီၤ. အခဲအံၤန့ၣ် အခဲအံၤပှၤလၢအဟူးဂဲၤ ဒီးနဲၣ်လီၤတၢ် ဒီးမၤထွဲတၢ် တၢ်နဲၣ်လီၤသ့ၣ်တဖၣ်န့ၣ် အခဲအံၤဖျိးလံနီၤ တဂၤ အိၣ်ဒံးအသုးကျိၤခိၣ်တဂၤဒံး ကၠီဖိဒါကိးဝဲဒၣ် ကၠီမတဂၤလဲၣ် အိၣ်တဂၤဒံး သုးရ့ၣ်ဆံပှၤ မုၢ်ကဝၤကိးပၠးယၤ ပှၤတဂၤအံၤနာ်က့ ပှၤတဲယၤ နးတုၤချုးက့လီၤ ဘံဘူပြးလီၤ. အဃိန့ၣ် ဘံဘူတဂ့ၤမ့ၢ်နီၤ ယအဲၣ်ဒိးတဲ သုဘံဘူန့ၣ် အလီၢ်ခံကတၢၢ်န့ၣ် သုကဘၣ်က့ၤတူၢ်က့ၤလီၤ. ဖးတၢ် comment ဖိဖျၢၣ်, တၢ် comment ဖိတဖျၢၣ်အံၤန့ၣ် အအိၣ် NCA ဒ်သိးသုးက့နွံ တဒူၣ် ဒ် ဒ်လဲၣ် ဒ်တတိၢ်နီၣ်အသး တတိၢ်နီၣ်အသးဘၣ် တဲဝဲဒၣ်နီၤ. အဃိန့ၣ်ဒီး ဒ်လဲၣ်ဒ်လဲၣ်အံၤဒီး အိၣ်ဒၣ်ဝဲ ဒီး ပဝဲခီပပှၤဟီဒုဒီး မ့ၢ်ကွၢ်လၢ KTLA အိၣ်ထီၣ်အံၤဒု ပတၢ်အံၤ ပပှၤဖိသံတဘျုးထီၣ်ဂၤလံက့နၤနီၤ, လၢသုးက့လွံၢ် လၢသုးက့ဃု သုးက့နွံ ပှၤလဲၤ သုးခိၣ်အဲၣ်စ့ဝါလဲၤနုာ်လီၤသုးက့နွံမဟါဂီၤ ပပှၤဖိဖဲဝဲန့ၣ်သံတဘျုးဂၤ, လၢယသုးရ့ၣ်မး ယလ့ထီၣ်ဖီသုးရ့ၣ်မး ဖဲဘၣ်န့ၣ် ပှၤဖိသံတခံဂၤဒံးဒီး အဃိန့ၣ် ကျိၣ်ဆူပယၤလွံၢ်ခိၣ်ဒံး, အဃိန့ၣ် တၢ်တခါအံၤဒုး မၤဘၣ်ဝဲလဲၣ်နီၤ, ပယီၤဖိတဲကိးညၣ်အံၤကိးခးမးနီၤ, အဃိန့ၣ် ခီဖျိလၢပညးဒီးပဘၣ်တူၢ်ဝဲန့ၣ်, အဃိန့ၣ်ဒီး မၤတဘၣ်ဘၣ်, အိၣ်ဝဲဒီးညးဘျီဘျီ တညးဘၣ်ဘျီဘျီ မၤဘၣ်ဝဲလဲၣ်နီၤ, အဃိန့ၣ် ယသးအိၣ်တဲဟူဘၣ်က့ၤယပှၤကလုာ်ဒ်န့ၣ်လီၤ. အဃိန့ၣ် ယတအဲၣ်ဒိးလၢ ပှၤကိးဂၤဒဲးအိၣ်ဒီးတၢ်အ့ၣ်လိာ်ဆိးက့ဘၣ်. ယအဲၣ်ဒိးလၢကကျဲၤဃူဘၣ်ဂီၢ်လိာ်သး, ကမၤဘၣ်ဂီၢ် ကမၤနၢ်ပၢၢ်လိာ်သး, ကထိၣ်ဃူမၤသကိးတၢ် လၢတၢ်အဲၣ်တၢ်ကွံတၢ်သးတဖျၢၣ်ဃီ, ပဒုၣ်ပဒါန့ၣ်မ့ၢ်ဝဲဒၣ်မီၢ်စိရိၤ, မီၢ်စိရိၤန့ၣ် ပျံၤဝဲဒၣ်လၢကီၢ်သူလ့ၤန့ၣ်ကအိၣ်, ကီၢ်သူလ့ၤမ့ၢ်အိၣ်န့ၣ် အဝဲသ့ၣ်ထံကီၢ်တအိၣ်လၢၤဘၣ်. အခဲအံၤန့ၣ် ပျံၤဝဲတပှၢ်ကတၢၢ်, ဘၣ်မတၤလဲၣ် အခဲအံၤန့ၣ် တုၤလၢအဝဲသ့ၣ်သ့အနးဘျီန့ၣ် တၢ်တပာ်ဂၢၢ်ပာ်ကျၢၤသ့ၣ်ဝဲအပဒိၣ်န့ၣ် တၢ်နီတမံၤလၢၤဘၣ်. အဃိန့ၣ် ပယီၤအကီၢ်အံၤ ကီၢ်သူလ့ၤကီၢ်လါအံၤန့ၣ် အိၣ်လၢကလံၤကျါလီၤခဲအံၤ, နကၠီၤမ့ၢ်န့ၢ်တဂၤဂၤန့ၣ် နအီၣ်လံ. အဃိန့ၣ် ပဝဲ ပကီၢ်သူလ့ၤ ပကဘၣ်ကၠီၤက့ၤ, ပကဘၣ်ကၠီၤန့ၢ်က့ၤဝဲဒၣ်ကီၢ်ခိၣ်စီၤဘၣ်အူကၠံတၢ်ပာ်လီၤကျဲသနူဝဲ ပကဘၣ်ကၠီၤတုၤန့ၣ်လီၤ. ပဆှီၤတသ့ဘၣ်. ပှၤမ့ၢ်ခးသံပှၤဒီး ပကဘၣ်ခးသံပှၤလီၤ. တဘျီညါအိၣ်တၢ်န့ၣ်လီၤ. ကျဲဂၤတအိၣ်လၢၤဘၣ်. ပှၤမ့ၢ်ထိၣ်ဃူသးတပှၤဒီး ပကထိၣ်ဃူသးတပှၤလီၤ. ပနီၣ်အါဂ့ၤနီၣ်စှၤဂ့ၤ, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ပှၤမ့ၢ်မၤပှၤဒီး ပဘၣ်မၤပှၤ, ပှၤမ့ၢ်အဲၣ်ပှၤဒီး ပဘၣ်အဲၣ်ပှၤလီၤ. ယတဲဒၣ်န့ၣ်ရှဲလီၤမ့ၢ်ဧါ. အဃိန့ၣ် တမ့ၢ်လၢယတဲအ့ၣ်လီၤတၢ်ဒီးပှၤနီတဂၤဘၣ်. ဃုတုၤပတၢ်ကမၣ်တဂ့ၤ, ပတဃုတုၤသုတၢ်ကမၣ်ဘၣ်. ပှၤဆီလီၤသးပှၤအိၣ်သ့, ပဆီလီၤပပှၤပအိၣ်ကဘၣ်သ့. ဘၣ်မတၤလဲၣ် သုးက့ဃုပူၤန့ၣ် DKBA ဆီလီၤသးသုးက့ခံဘ့ၣ်, သုးက့ဃုပူၤန့ၣ် အိၣ်သုးက့တဘ့ၣ်လီၤ. DKBA ဆီလီၤအဗျူဟာခံဗျူဟာ, အဃိန့ၣ် ယအဲၣ်ဒိးတဲဒ်န့ၣ်, DKBA အိၣ်သ့, DKBA န့ၣ် နာ်က့အဝဲသ့ၣ်န့ၣ် အပူၤကွံာ်န့ၣ် မီၢ်စိရိၤအိၣ်လၢအလီၢ်ခံ, ဒီးမၤအီၣ်သကိးတၢ်ဒီးမီၢ်စိရိၤ, အခဲနာ်က့မၤအီၣ်သကိးတၢ်ဒီးမီၢ်စိရိၤ, ပဝဲဃီန့ၣ် ပကဆီလီၤပသးခဲအံၤန့ၣ် ပှၤတအိၣ်လၢပလီၢ်ခံနီတဂၤ နီတဒူၣ်ဘၣ်. ပှၤဖီၣ်တၢ်စုကဝဲၤတအိၣ်နီတဒူၣ်ဘၣ်. ပဘၣ်ဂဲၤဆၢထၢၣ်လၢကိးထူကိးထး, ပှၤလၢအ support ပှၤန့ၣ် အိၣ်ဒၣ်ကမျၢၢ်ထံဖိကီၢ်ဖိလီၤ. အဃိန့ၣ် ပကဲဝဲကမျၢၢ်သုး တၢ်ဒီသဒၢကမျၢၢ်, အဃိန့ၣ်ဒီး ပဂံၢ်ပဘါဒုးတဆူၣ်ဒ်သိးပှၤဘၣ်. သနာ်က့န့ၣ် ပထံဖိကီၢ်ဖိကမျၢၢ်အဲၣ်ပှၤ အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. အဃိန့ၣ်ဒီး ပတအဲၣ်ဒိးလၢ ပှၤကမၤဆူးမၤဆါပှၤက့ဘၣ်. ပအဲၣ်ဒိးဒုး ပအဲၣ်ဒိးလၢပှၤကပာ်ဖှိၣ်ထီၣ်သးမၤသကိးတၢ်ဒီးပှၤ, တဂၤလၢပကျိၤပကျဲ ပလီၢ်ပကျဲ ပကသနၢၣ် စၢၤစၢၤဒီးလဲၤ နလဲၤ နတၢ်မၤဒီးနမၤ ယတၢ်မၤဒီးယမၤ အဃိန့ၣ်ဒီး တုၤလၢ ထံကီၢ်တၢ်သဘျ့ တုၤလၢန့ၢ်မးဒီး သူၣ်လီၤဆီလီၤဘၣ်ဂီၢ်က့ၤ တၢ်ဖံးတၢ်မၤအကျိၤအကျဲဒုး မၤကသ့ဝဲယဲၢ်လဲၣ်နီၤ. ပမ့ၢ်အိၣ်ဒီးပခိၣ်နူာ်, ပမ့ၢ်အိၣ်ဒီးပတၢ်ထံၣ်လၢအထီ, ပမ့ၢ်အိၣ်ဒီးပတၢ်ဆိကမိၣ်လၢအသ့အဘၣ်ဒီး တၢ်ရၢအံၤဒုး ဆိကမိၣ် ပှၤကိးဂၤဒဲး ဆိကမိၣ်ကဖျိကိးဂၤဒဲးလီၤမနီၤ. မ့ၢ်ဆိကမိၣ်ဟ့ၣ် ပှၤတရၢအံၤမၤတံာ်တာ်ယၤနၤ, တၢ်တခါအံၤ ယစ့တၢ်ဟဲနုာ်တအိၣ်လၢၤဒီး ပှၤတရၢအံၤ မၤပံာ်ပူၤတၢ်ယါဘျီအဃိန့ၣ် တူၢ်လိာ်တသ့ဘၣ်. ဘၣ်မၤဖျိးဝဲလီၤ. မၤဖျိးသ့, မၤဖျိးသ့, တၢ်ဂ့ၢ်ကီတအိၣ်ဘၣ်. အဃိန့ၣ်လၢယအိၣ်တဘျီယတဲလံ, လၢအ့ၣ်ဝါတဲဝဲဒၣ်လၢ KTLA အိၣ်သ့ဘၣ် ဃိၣ်သၢဖျၢၣ်ဟီၣ်ကဝီၤအံၤ, အဃိန့ၣ် ဒီးဃိၣ်သၢဖျၢၣ်ဟီၣ်ကဝီၤဒီး ပဝဲရဲၣ်ပလဲၤအိၣ်လၢဃိၣ်သၢဖျၢၣ်ဟီၣ်ကဝီၤ, လၢပနီၢ်ဖိဆံးခါပပၢ်အိၣ်ဖဲပၠးဖဲဘၣ်န့ၣ် ဒီး ပှၤလၢအတဲတၢ်ဒီးန့ၣ် ပလဲၤအိၣ်ဃိၣ်သၢဖျၢၣ်ခါဒီး တဟဲပၢၢ်ထီၣ်လၢဟီၣ်ခိၣ်ချၢဃံ ဟီၣ်ခိၣ်မဲာ်ဖံးခိၣ်ဒံးဒီး အဃိန့ၣ်နမၤဘၣ်အီၤလဲၣ်. အဃိန့ၣ်တဲတကွံတၢ်ယါန့ၣ်ဒီး ယတဲဝဲက့ၤ KNLA, KNU, DKBA, PC အိၣ်မ့ၢ်သ့, KTLA အိၣ်မ့ၢ်တသ့ဘၣ်ဟီဒုး မၤဘၣ်ဝဲလဲၣ်. နဂီၢ်ဒီးတၢ် ပဝဲပဂဲၤဆၢထၢၣ်သီဒီး ပကျိပဝၣ်ဒုး ကအိၣ်ဝဲလၢလၢပှဲၤပှဲၤဒ်သိးပှၤဒုးတအိၣ်ဘၣ်. အဃိန့ၣ်ဒီး ပှၤမ့ၢ်မၤဝဲဒီးပဘၣ်တူၢ်ဝဲန့ၣ် အဃိန့ၣ်ဒီး မၤတုၤလၢကဲထီၣ်တၢ်လီၤ တၢ်သူၣ်ထီၣ်သးဟ့တဂ့ၤယ့ၢ်ဒုး တၢ်ဂ့ၢ်ကီတအိၣ်ဘၣ်မး. မ့ၢ်မၤတုၤလၢကဲထီၣ်တၢ်သူၣ်ထီၣ်သးဟ့ဒုး အဝဲန့ၣ်ဒုး တဲတဘၣ်လၢၤဘၣ်တၢ်ခါန့ၣ် နမၤယၤယမၤနၤ, နမၤယၤယမၤနၤ, နဟီၣ်ကဝီၤယဟီၣ်ကဝီၤဒီး, အဃိန့ၣ်တၢ်ရၢန့ၣ် ယဆိကမိၣ်န့ၣ် ဘၣ်ဂီၢ်တသ့လၢၤဘၣ်. အဃိန့ၣ် တကြၢးလၢ ပှၤကညီဖိန့ၣ် တကြၢးဘၣ်သူၣ်ထီၣ်တၢ်ဒ်န့ၣ်ဘၣ်. သနာ်က့န့ၣ်တခါ ယအဲၣ်ဒိးတဲ တၢ်လၢမုၢ်ကျိၤဝဲၤကွာ်န့ၣ် နလဲၤမၤဃဲၤအီၤဒီးထံရူၢ်ကီၢ်သဲးတသ့ဘၣ်. စီးပွားရေးန့ၣ် နိုင်ငံရေးန့ၣ် နလဲၤမၤဃဲၤအီၤဘျီကဲထီၣ်ဒုၣ်ဒါ, ဘာသာရေးဒီး နိုင်ငံရေး နလဲၤမၤဃဲၤအီၤကဲထီၣ်ဒုၣ်ဒါ. အဃိန့ၣ် တၢ်သ့ၣ်တဖၣ်န့ၣ် မီၢ်စိရိၤန့ၣ်သ့ၣ်ညါဝဲ ပှၤကညီဖိတဖၣ်တၢ်ကူၣ်ဘၣ်ကူၣ်သ့တအိၣ်ဘၣ်. ခီဖျိလၢတၢ်ကူၣ်ဘၣ်ကူၣ်သ့တအိၣ်ဘၣ်အဃိန့ၣ် ပကယီကျဲၣ်ကျီခိၣ်နူာ်ဝဲအံၤန့ၣ် အကျင့်စာရိတ္တပျက်အောင် လုပ်ရမယ်. အဃိန့ၣ် လၢအပူၤကွံာ် ယတဲတဘျီလံနီၤ, ပယီၤဖိသ့ၣ်တဖၣ်အံၤန့ၣ် ဒ်သိးပှၤကညီဖိကပၢအီၣ်ဘၣ်ပှၤကညီဖိအဂီၢ်န့ၣ် ဒ်သိးဒီးကပၢအီၣ်ဘၣ်ပှၤကညီဖိအဂီၢ်န့ၣ် မၤအီၤယလဲၣ်. အတွေးအခေါ် အမြော်အမြင် မှားအောင် လုပ်ဆောင်ရမည်. အနှစ် 20 အုပ်ချုပ်ရအောင် နံပါတ် 1 အဝဲန့ၣ် မၤဝဲလၢ ဒ်သိးဒီးပကထံၣ်ကမၣ်တၢ် ဒ်သိးဒီးပဆိကမိၣ်ကကမၣ်တၢ် အဝဲသ့ၣ်မၤဝဲ, အဃိန့ၣ် မၤဝဲသွေးနှောစနစ် နီၣ်ဂံၢ်တၢဝဲန့ၣ်, နီၣ်ဂံၢ်တၢတထံၣ်န့ၣ် မၤဝဲဒၣ်ဒ်န့ၣ်, အဃိန့ၣ်ပၢဃာ်ဝဲ, ပၢဃာ်ဝဲန့ၣ်လၢ အနံၣ်တဖၣ်နံၣ်, ဝံၤန့ၣ်မၤကဒီးဝဲဒ်လဲၣ်. ဒ်ကယံၤဒံးဘၣ် အမြော်အမြင်, အမြော်အမြင် အကျင့်စာရိတ္တ ပျက်ပြားအောင် လုပ်ရမည်. အထံၣ်ညါအံၤဒုး အဝဲသြီလီၤဝဲဒၣ် မတၤလဲၣ်, မ့ၢ်တၢ်မုာ်တၢ်ခုၣ်ဧါ, မ့ၢ်ငြိမ်းချမ်းရေးဧါ, သြီလီၤဝဲ အကလုာ်ကလုာ်နၤ. အဃိန့ၣ်ပၢဝဲ အနံၣ် 40 နံၣ် 60 အတကဲထီၣ်ဘၣ် ပှၤရဲၣ်အံၤ, ပှၤရဲၣ်ဒ်သိးကပၢဘၣ်အီၤတစိၤသး, အနံၣ် 100 200 အနံၣ် 1000 အုပ်ချုပ်ရအောင် အဃိန့ၣ် အဝဲမၤအီၤယလဲၣ်. ပှၤရဲၣ်ဒ်သိးဒီးတၢ်ထံၣ်တၢ်ဆိကမိၣ်သုတအိၣ်လၢၤတဂ့ၤ. တၢ်ထံၣ်တၢ်ဆိကမိၣ်သုတအိၣ်လၢၤတဂ့ၤ, တၢ်ဆိကမိၣ်သုတဖျိတဖျါနီတမံၤလၢၤဘၣ်. အဃိန့ၣ် အဝဲမၤဝဲဒ်လဲၣ်. အသ့ၣ်ဝဲသူလီၤဝဲဒၣ်လၢထံဂီၢ်န့ၣ်လၢ ကသံၣ်ကသ့ၣ်နၤဧၢ, ပှၤတဂၤ ဆီၣ်လီၤဝဲကသံၣ်ကသ့ၣ်, ဆီၣ်လီၤဝဲ မုၢ်ကျိၤဝဲၤကွာ်, ခိၣ်နၢ်ရၢန့ၣ် ဟ့ၣ်ဝဲဒၣ်မုၢ်ကျိၤဝဲၤကွာ်, ခိၣ်နၢ်ရၢထိကၠွ့လီၤပယၤဝဲဒီးဖိသၣ်မုၣ်မတၤ, OK စဘၣ်ယၤဒီး အဃိန့ၣ် တၢ်တရၢန့ၣ် အဝဲန့ၣ် ပှၤမံၤပှၤသၣ်ရၢမး ပမ့ၢ်ယၢၤထီၣ်ဘၣ်ဒီး ပတထံၣ်လၢပမဲာ်ဘၣ်န့ၣ်, ပှၤထံၣ်လၢပှၤမဲာ်ပှၤတဲပျးဝဲ အိၣ်ဒီဒူၣ်ဒီး, အဃိန့ၣ် ခိၣ်နၢ်လၢအံၣ်စံးရၢန့ၣ် တမ့ၢ်ခိၣ်နၢ်လၢတၢ်ဖီလာ် ထါမဒါရၢတမ့ၢ်ဘၣ်, လၢအံၣ်စံးရၢန့ၣ် တအဲၣ်ဒိးတဲဘၣ်နီၤ, ဒီးပပှၤကလုာ်ကဒ်သိးသိးလီၤအဃိန့ၣ် ပတအဲၣ်ဒိးတဲယံၤဘၣ်. သနာ်က့န့ၣ် တၢ်ခဲလၢာ်ခဲလၢာ်န့ၣ် သ့ၣ်နီၣ်ထီၣ်က့ၤဝဲဒၣ် ပကီၢ်သူလ့ၤအလံာ်နဲၣ်ကျဲ ပကီၢ်သူလ့ၤအလံာ်နဲၣ်ကျဲန့ၣ် ဘၣ်တၢ်ထုးထီၣ်ရၤလီၤလၢ 1951 ဘၣ်တၢ်ကတဲာ်ကတီၤလၢၤဘၣ်န့ၣ် လၢ1951 လၢတၢ်ကတဲာ်ကတီၤဝံၤဖဲဘၣ်န့ၣ်, အဃိန့ၣ် ကီၢ်သူလ့ၤအလံာ်နဲၣ်ကျဲပူၤန့ၣ် ယကတဲတဘျီကဒီး, တၢ်လၢပကဘၣ်ဟးဆှဲးအီၤဒီး တၢ်လၢပကဘၣ်ပျီၢ်သူၣ်ပျီၢ်သးန့ၣ် အဒိၣ်ကတၢၢ်န့ၣ် တၢ်ဖီၣ်ပှၤကညီဒီးတၢ်ဒိတၢ်အီၣ်ကျိၣ်စ့, ဒီးတၢ်အီၣ်လီၤဘၢဝဲဒၣ် ခိသွဲကျိၣ်စ့သ့ၣ်တဖၣ်, အဝဲန့ၣ်လ့ၤတက့ၢ် တၢ်တဘၣ်မၤဘၣ်. နီၣ်ဂံၢ်ခံ, တၢ်တၤကျိၣ်တၤစ့ ဒီးတၢ်အီၣ်မူၤအီဘိးအသးလၢတၢ်မူၤတၢ်ဘိးသ့ၣ်တဖၣ်, လ့ၤတက့ၤလ့ၤတက့ၤ တၢ်တဘၣ်မၤအီၤဘၣ်. နီၣ်ဂံၢ်သၢ, သုးဖိတဂၤ မါခံဂၤတအိၣ်ဘၣ်ဘၣ်, မါကဘၣ်အိၣ်တဂၤ, တၢ်ကလုာ်ကလိၤလ့ၤတက့ၤတလူၤဘၣ်ဘၣ်. အဃိန့ၣ် ခဲအံၤန့ၣ် ပမ့ၢ်ကွၢ်က့ၤန့ၣ် တၢ်သၢမံၤလၢယကကိးထီၣ်ခဲအံၤန့ၣ် ပှၤလၢအပူၤတအိၣ်နီတဂၤဘၣ်. မ့ၢ်ပူၤတခါတပူၤတခါ, မ့ၢ်ပူၤတခါတပူၤတခါ, မ့ၢ်ပူၤလၢပိာ်မုၣ် တပူၤလၢကျိၣ်စ့, မ့ၢ်ပူၤလၢကျိၣ်စ့ တပူၤလၢသ့ၣ်ဂၤ တၢ်လိၣ်ခိၣ်လိၣ်ကွဲ. အဃိန့ၣ် ပသုးခိၣ်သုးနၢ်ကျါမ့ၢ်ဂ့ၤ ပသုးမုၢ်သံၣ်ဘိကျါမ့ၢ်ဂ့ၤန့ၣ် အိၣ်ဒီဒူၣ်လီၤတၢ်ရၢန့ၣ်နီၤ. ပှၤပူၤဖျဲးန့ၣ် အါဒၣ်လၢသုးဖိသံၣ်ဖိရၢလီၤ. အဃိန့ၣ်ဝံၤဒီးလံာ်နဲၣ်ကျဲဝဲအံၤန့ၣ် ကြၢးပဘၣ်ကိၤမူကိၤဂဲၤဂၤ အဃိန့ၣ် ခါဆူညါန့ၣ် လံာ်ဝဲအံၤန့ၣ် လၢညါန့ၣ် တၢ်တထုးထီၣ်ဟ့ၣ်လီၤပှၤဘၣ်. လံာ်ဝဲအံၤန့ၣ် ပှၤလၢအဒိးန့ၢ်ဘၣ်ဃးဝဲဒၣ်န့ၣ် မ့ၢ်ဒၣ်သုးက့ခိၣ်, သုးက့ခိၣ်န့ၣ် ကဘၣ်ဖီၣ်ဃာ်ဝဲလံာ်ဝဲအံၤ ဂၢၢ်ဂၢၢ်ကျၢၤကျၢၤ ဒုၣ်ဒါတဘၣ်န့ၢ်ဘၣ်ဘၣ်. တၢ်နဲၣ်လီၤတုၤလၢန့ၣ် အဃိန့ၣ် ပဝဲပတၢ်တဘျီညါတလိၣ်လၢၤဘၣ်. ဒုၣ်ဒါန့ၢ်ဘၣ်သးန့ၣ် ကထုးထီၣ်ရၤလီၤ စးထီၣ်လၢသုးဒ့ခိၣ်န့ၣ် တုၤလၢသုးက့ခိၣ်န့ၣ် ကဘၣ်ဒိးန့ၢ်ဘၣ်လံာ်ဝဲန့ၣ်ကိးဂၤဒဲး, ကွၢ်လီၤဖဲဘၣ်န့ၣ် ယၤယမၤတၢ်အံၤန့ၣ် အကျိၤလဲၤလိၤဧါ တလိၤဧါ, အဃိန့ၣ် ပကွၢ်လီၤသကိးဖဲဘၣ်န့ၣ် ဝံၤလီၤ. တလိၣ်သိၣ်လိာ်သး တလိၣ်တဲလိာ်သးလီၤ. မ့ၢ်တၢ်ကမၣ်မ့ၢ်ထီၣ်ဒီး နက့ၤထီၣ်လၢတရားရုံးဘျီဒီး နမၤကမၣ်မတၤဒုလဲၣ်ဒီး နမ့ၢ်သ့ၣ်ညါလီၤနသးဒီးဝံၤလီၤမး. တလိၣ်လၢဝဲကၠီဒုဘၣ် အဒိဒီး တုၤလၢနမါက့ၤထီၣ်လၢတရားရုံးဘျီဒီး ယမၤကမၣ်တၢ်ဝဲန့ၣ် သဲစးဝဲန့ၣ်ဒီး တကဘၣ်တူၢ်လိာ်လီၤမးန့ၣ်ဒီးဝံၤလီၤ. အဃိန့ၣ် ယအဲၣ်ဒိးတဲဟူဘၣ်က့ၤ ယပှၤသုးမုၢ်သံၣ်ဘိ တမ့ၢ်ထဲ KTLA ဘၣ် KNLA KNDO ခဲလၢာ်ခဲဆ့ အခဲအံၤန့ၣ် အနီၢ်ကီၢ်န့ၣ် တၢ်မၤကဘျံးကဘျၣ်တၢ်တရၢအံၤန့ၣ် ပယီၤဖိတဘျီလံၤဘျီဆါဒီး အဃိန့ၣ် ပတအဲၣ်ဒိးတဲလၢ ပတအဲၣ်ဒိးယၢၤမံၤယၢၤသၣ်ပှၤနီတဂၤလၢၤဘၣ်. ဘျီလံၤဘျီဆါ အဃိန့ၣ် လံၣ်မဲာ်ချံပူၤ အီၣ်မဲာ်ချံပူၤ အဃိန့ၣ် နမၤတဘၣ် နကဲကမျၢၢ်နမၤတၢ်တသ့နီတမံၤဘၣ်. အဃိန့ၣ် ခီဖျိလၢပကဲကမျၢၢ်ပမၤတၢ်တသ့ဘၣ်အဃိန့ၣ် ပဒုးအိၣ်ထီၣ်ဝဲဒၣ် KTLA ဒီးဘၣ်န့ၢ်အတီၤလၢသုးခိၣ်နၢၤဒါန့ၣ်ဒီး ပှၤထုးထီၣ်ကွံာ်အီၤလၢ ဂၢၤသးသုးခိၣ်ကျၢၢ်ဒီး ဘၣ်ဒးန့ၣ် လၢကီဒၣ် သးသူထံတကဲဒီး နသးသူထံဘျီ နလီၤတဲာ်လၢကမျၢၢ်ဘျီအီထံလီၤယၤ. အဃိန့ၣ် ပဒုးအိၣ်ထီၣ်က့ၤ KTLA န့ၢ်လၢတၢ်ဂ့ၢ်ဝဲန့ၣ် အဃိန့ၣ် ယအဲၣ်ဒိးတဲလၢ KTLA န့ၣ် တမ့ၢ်ပဝဲပှၤဟီၣ်ခိၣ်ဖိဃုထၢထီၣ်ယိယိဘၣ်. တၢ်ဟဲလၢထူဟဲလၢယွၤ ပၣ်ဃုာ် အဃိန့ၣ် သုကမၤလီၤဖှံၣ်အီၤညီကၣ်က့ၤ သုမၤတန့ၢ်ဘၣ်. အနီၢ်ကီၢ် KTLA ရၢအံၤန့ၣ် မ့ၢ်ပှၤနၢ်ကံၣ်ဒံးအဃိန့ၣ် နၢ်မ့ၢ်လိၤဘၣ်ဖုးထံၣ်ဧါ, တၢ်ဂုၤထီၣ်ပသီထီၣ်န့ၣ် ဂုၤထီၣ်ပသီထီၣ်ဝဲရီၤရီၤရီၤန့ၣ်, အအံၤတမ့ၢ်ဒီး မုၢ်ကယတဲတၢ်ရၢန့ၣ် ပၣ်ခဲလၢာ်လီၤန့ၣ်ဧါ. အအံၤမူထီၣ်သ့ခးလီၤကျိဆူပှၤတဝီပူၤ, စၢလီၤကျိဆူပှၤတဝီပူၤ, ဘၣ်ပၠးဒီးကမျၢၢ်လၢကမျၢၢ်, တၢ်တခါန့ၣ် တမ့ၢ်တၢ်ဂ့ၤဘၣ်, တဘၣ်ကစၢ်ယွၤသးယိာ်ဘၣ်, တဘၣ်လိာ်သးဒီး ပတၢ်သိၣ်တၢ်သီတၢ်ဘျၢယိာ်ဘၣ်. အဃိန့ၣ် ပဝဲဒၣ် သုးခိၣ်သုးနၢ်သ့ၣ်တဖၣ် ပကဘၣ်ဘှီဂ့ၤလီၤက့ၤ ပတၢ်အိၣ်မူန့ၣ်လၢ တၢ်ဝဲန့ၣ် အါမံၤ အဃိန့ၣ် ပကဘၣ်ဘှီဂ့ၤတၢ်ဒီဒူၣ်, ပကဘၣ်ဘှီဂ့ၤလီၤပသး, ကလိပကဘှီဂ့ၤပှၤဂၤန့ၣ် ပဘၣ်ဘှီဂ့ၤဆိလီၤပသး, ဘှီဂ့ၤလီၤပသးမ့ၢ်န့ၢ်မး, အဝဲန့ၣ် ပကန့ၢ်သါဘၣ်ဘီအမုၢ်, ယအဲၣ်ဒိးတဲယၤန့ၣ်, အဃိန့ၣ် ယသးအိၣ်ဟ့ၣ်ဂံၢ်ဘါယပှၤကလုာ်, ဒီးယတဲတၢ်ဒီး အဆူၣ်ဒုးကအိၣ်ဝဲ အကမၣ်ဒုးကအိၣ်ဝဲ, ပှၤလၢကနၣ်မုာ်ဒီးကအိၣ်ဝဲ လၢတမုာ်ဘၣ်ဒုး ကအိၣ်ဝဲစ့ၢ်ကီး, ဒ်သိးယတဲဝဲဒၣ် KNLA လၢ ဘၣ်တၢ်ခးသံအီၤ, ဖိဆံးဘၣ်တၢ်ခးသံအီၤ, သနာ်က့ ဖိဆံးန့ၣ် တချုးတၢ်ခးသံအီၤဒံးဘၣ်န့ၣ် အဝဲခးပှၤ မၢလီၤပှၤခးပှၤဃိးဘျီ, ဒီးခးသံပပှၤယဲ န့ၢ်ပကျိယဲ ဟံးပကျိ, ပပှၤသံတဘျုးဂၤ, သံတဂၤခံဂၤသၢဂၤလွံၢ်ဂၤ ဒီးခဲအံၤဒုးဘၣ်ကလဲၤက့ၤအီၤလီၤ. ပဝဲပပှၤန့ၣ် တမ့ၢ်လၢ ကတီၤခးသံ ဖိဆံးတမ့ၢ်ဘၣ်. ခီဖျိလၢအဝဲသ့ၣ်ခိးအကျဲ, တပျဲကါလ့ၢ်လိၤဘၣ်, တပျဲပှၤလ့ၢ်လိၤဘၣ်, အဝဲသ့ၣ်အီၤတကနၣ်ဘၣ်, တကနၣ်ဝဲအဃိလဲၤဝဲဒီး ပှၤထုးအီၤဒီးမ့ၣ်ပိၢ်လီၤမးနီၤ, ပှၤခးအီၤနီတဘျီ, ပှၤထုးအီၤဒီးမ့ၣ်ပိၢ်ဒီးအဝဲသံလီၤ. ညီညီဖိလီၤမးနီၤ, ခီပညီန့ၣ် အဃိန့ၣ် ပကဲထီၣ်ပှၤကညီအံၤန့ၣ် ပမ့ၢ်ကဲခိၣ်နၢ်လၢအဒိၣ်ထီဂ့ၤန့ၣ် ပသးသမူန့ၣ်အိၣ်တဖျၢၣ်လီၤ. အဃိန့ၣ်ဖိဆံးန့ၣ် အဝဲကဟံးဝဲအဂံၢ်ဘါလၢမနုၤဂၤလဲၣ်. ကဟံးဝဲအဂံၢ်ဘါလၢအသုးက့ခိၣ် အခဲအံၤ လၢသုးခိၣ်တၢ်မုၢ်လၢ်စုပူၤခါလၢညါကၠီဖိဆံး သုးခိၣ်တၢ်မုၢ်လၢ်ဖီၣ်လီၤစုဒံးယၤအခါ ယတနၢ်ဟူလၢ လီၤသူၣ်ဂဲၤသးကါနုာ်နီတဘျီဘၣ်. တနၢ်ဟူလၢမံၤဟူသၣ်ဖျါယံၤဘၣ်. အဃိန့ၣ် ဘၣ်မတၤလဲၣ် ဒီးပှၤခီန့ၣ် ကထီၣ်ဝဲၤဒၢးခိၣ်ဖဲမီကီၢ်ဒံးလီၤဘၣ်ဒီး လၢသုးခိၣ်တၢ်မုၢ်လၢ်စုပူၤန့ၣ် ယတနၢ်ဟူသုးခိၣ်တၢ်မုၢ်လၢ်တဲယၤနီတဘျီဘၣ်လၢ ဖိဆံးန့ၣ်ထီၣ်ဝဲၤဒၢးခိၣ်နီၤ. ပှၤထီၣ်ဝဲၤဒၢးခိၣ်န့ၣ်လၢ သရၣ်မုၣ်မတၤလဲၣ်. သရၣ်မုၣ်ဂၤန့ၣ် ယဆှၢန့ၢ်ဘၣ်ကံဘျီခံဘျီညါ, ယဖိယလံၤဆှၢဘၣ်န့ၣ်ကံတဘျုးဘျီ အဃိန့ၣ် uniform စိ700 800 ပှၤဆှၢလီၤ. အဃိန့ၣ် တၢ်ဖံးသကိးမၤသကိးန့ၣ် ပမ့ၢ်မၤသကိးလၢအဂ့ၤန့ၣ်ဂ့ၤလီၤ. ပမ့ၢ်မၤဒ်အံၤဒုး နၤဝံၤယၤ နၤဝံၤယၤလီၤ. နၤဝံၤယၤ နၤဝံၤယၤ ယၤဝံၤနၤလီၤ. အဃိန့ၣ် တမ့ၢ်လၢတၢ်ညီကၣ်ကံာ်လၢပဂီၢ်လၢၤဘၣ်. အဃိန့ၣ် နာ်က့ယဲဒုးယသးတဟးဂီၤဘၣ် တဲသုလိၤလိၤလီၤ. ဒ်သိးယတဲသုလၢယဟ့ၣ်ပျီသုမုၢ်ကီၢ်လီၤ. အဲၣ်ခွံန့ၣ်သုကမၤသုမၤအီၤတန့ၢ်ဘၣ်. ကစၢ်ယွၤအိၣ်ဒီးနီၢ်ကီၢ် တၢ်ဝဲအဲၣ်ကစၢ်ယွၤဒီး တဘျီခါသးတမျၢ်တၢ်, သးတမျၢ်တၢ်န့ၣ် ခီဖျိလၢသးတစံးခိၣ်နၢ်ဘၣ်ဒီးသးတမျၢ်တၢ်, အဝဲအၢၣ်လီၤတၢ်ကမၣ် ကဒဲကဝီၤလၢအၢၣ်လီၤတၢ်ကမၣ်လၢဟီၣ်ခိၣ်ဒီဖျၢၣ်အမဲာ်ညါန့ၣ်, အၢၣ်လီၤတၢ်ကမၣ်လၢကစၢ်ယွၤအမဲာ်ညါစ့ၢ်ကီးလီၤ. အဃိန့ၣ် အခဲအံၤအဝဲလဲၤတၢ်လၢကစၢ်ယွၤအဂံၢ်ဘါ, ဒိးသန့ၤသးဒီးကစၢ်ယွၤ ဒီးမ့ၢ်အိၣ်လၢအတၢ်လီၢ်န့ၣ် အဝဲထီၣ်လၢတၢ်ထုကဖၣ်ဒၢး, အဃိန့ၣ် နလဲၤဆိကမိၣ်ဆှီတၢးအီၤတသ့ဘၣ်. အအံၤန့ၣ် တမ့ၢ်လၢနဲၣ်လီၤဝဲဘၣ်, ခးသံဝဲကၠီဖိဆံးအံၤမနုၤ, အဝဲန့ၣ်ယအုၣ်ယသးဘူၣ် တနဲၣ်လီၤဝဲဘၣ်. ခိးဂၤကျဲန့ၣ် တဲန့ၢ်အပျဲၢ်, ခိးဂၤကျဲန့ၣ် ဒုးလ့ၣ်လိၤပှၤတဂ့ၤ, ပှၤလၢလ့ၣ်လိၤဒီးခးခဲလၢာ်ဝံၤလီၤ. ပျဲၢ်ခိးဝဲ ဒီးတၢ်တဲဝဲလံဒီး စဲးကဲးတခိၣ်ဒၣ်လဲာ်မး တဘၣ်လ့ၣ်လိၤဘၣ်ဒီး, အဃိန့ၣ် မ့ၢ်တကနၣ်ဘၣ်တဂၤဂၤဒီးဘျးဝဲန့ၣ်, အဃိန့ၣ် နပာ်ဒ့ၣ်ပာ်ကမၣ်တသ့ဘၣ်. နဂဲၤဝဲနလၢာ်, တဲသု တဲပျံၤသုဘၣ်. KTLA န့ၣ် မ့ၢ်လဲၤတၢ်ဒ် ကစၢ်ယွၤတၢ်ဘၣ်အသးန့ၣ် အလၤ သုမၤကွၢ်သုလၢာ် မိၢ်မိၢ်နီၢ်နီၢ်လီၤ ဆှၣ်ဒၣ်ဖိလီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. မ့ၢ်ယတဲပျံၤသုဘၣ်. အဃိန့ၣ် တဲဒၣ်ထီတလၢလံနီၤ. ယလၢ YouTube တူၢ်လိာ်ယတၢ်ဘၣ်ယၤ အနီၢ်ကီၢ်ယတဲအီၤ YouTube တၢ်လီၤမးနီၤ. အဃိန့ၣ် သးအိၣ်ဆၢဂ့ၤဆၢဝါက့ၤ ယပှၤကလုာ်ခဲလၢာ်, မ်တၢ်တံၤတၢ်တီ ကစၢ်ယွၤကဆိၣ်ဂ့ၤဘၣ်သုကိးဂၤဒဲး, တၢ်ဘျုးဒိၣ်မးလီၤနီၤ, တၢ်ဘျုးလီၤ.